ယၤကရ့ၣ်သူးအဲၣ်ဒိးဟဲ ဒုးသ့ၣ်ညါဒီးမၤသ့ၣ်နီၣ်ထီၣ်က့ၤသုမ့ၢ်နီၤ, ကိၤလၤဝါတဲ remind နီၤ, I would like to remind you before I told you. အကဲဝဲဒၣ်လၢ ညါန့ၣ် ယတဲသုတခါနီၤ, တၢ်ကစီၣ်န့ၣ် မ့မ့ၢ်သုတိၢ်နီၣ်ဘၣ်ဒံးနီၤ, ဖဲတလါညါတီၢ်ပူၤမ့ၢ်နီၤ, အဝဲန့ၣ် ယၤနာ်က့န့ၣ် ယဘူၣ်ကသးပ့ၤနီၣ်နီၤ, အဝဲဒီပုၢ်ဝဲၢ်တဂၤ အဝဲဟဲဆဲးကျိးယၤ တဲဒၣ်ကၠီဧၢ တဲကဒါတဘျီကဒီးနီၤ, တဲသ့ၣ်နီၣ်ထီၣ်ကဒါ မ့ၢ်နကဟ့ၣ်ပလီၢ်မ့ၢ်နီၤ, လၢပပှၤကလုာ်ကညီဖိအိၣ်လၢထံလီၢ်ကီၢ်ပူၤသ့ၣ်တဖၣ်နီၤ, သုးမုၢ်သံၣ်ဘိမ့ၢ်ဂ့ၤနီၤ, ထံဖိကီၢ်ဖိကမျၢၢ်မ့ၢ်ဂ့ၤ, တၢ်ဂ့ၢ်တၢ်ကျိၤန့ၣ်အီၤဒ်န့ၣ် တဲယၤဒ်အံၤမ့ၢ်နီၤ, နာ်က့အီၤဒ်န့ၣ် မ့တမ့ၢ်အီၤဒ်ဒီး အိၣ်ဒၣ်လၢပဘၣ်ပဲာ်ထံနီၤဖးနီၤ, ပတဲဒၣ်လၢ အီၣ်နီၤခါဖးမ့ၢ်နီၤ, ပဘၣ်ကနၣ်ထံဒီးပဲာ်ထံနီၤဖးဒ်န့ၣ်မ့ၢ်နီၤ, အဝဲတဲယၤဒ်အံၤမ့ၢ်နီၤ, လၢဘၣ်ဃး အဝဲ ပယီၤတဂၤ ပယီၤသုးမ့ၢ်နီၤ, ပယီၤသုးတဂၤန့ၣ် အဝဲ အဲၣ်ဘၣ်ဒၣ်ပှၤကညီဖိအိၣ်ယံၤမ့ၢ်နီၤ, လၢအဝဲဝ့ၢ်တကူၣ်တကပၤန့ၣ် ကဲပယီၤသုးခိၣ်ဖးဒိၣ်ဂၤညါ, အဝဲလဲၤအိၣ်ဖှိၣ်လၢအဝဲဒၣ် တၢ်အိၣ်ဖှိၣ်ဘျီဒ်န့ၣ်နီၤ, အဝဲ ကဲဝဲဒၣ်တဲဝဲဒၣ်ဒ် အဝဲ တဲပှၤကညီဖိတဂၤနီၤ, တဲဝဲဒၣ်လၢတၢ်လဲၤအိၣ်ဖှိၣ်န့ၣ်နီၤ, ခဲသးထံၣ်လၢ Russia ဟဲမ့ၢ်နီၤ, Russia ဟဲလီၤဖဲထလၢကွံာ်မဟါတလါနီၤ, Russia ဟဲလီၤလီၤန့ၣ် ဟဲကၠီၤဒီးတၢ်စုကဝဲၤကျိ မ့ၢ်ဂ့ၤ တၢ်စုကဝဲၤလၢပတီၢ်ထီသ့ၣ်တဖၣ်မ့ၢ် လၢ Russia သုးလၢအကီၢ်မ့ၢ် အကလုာ်ကလုာ်တဲဒၣ်, အဃိန့ၣ် Russia ဒ်န့ၣ် တဲပယီၤလၢသုကဘၣ်ရဲၣ်ကျဲၤမ့ၢ် ခီပညီကလုာ်ဒူၣ်လၢ ထီဒါ သုးသ့ၣ်တဖၣ်အံၤနီၤ သုကဘၣ်ယါလီၤ, ခီပညီကလုာ်ဒူၣ်လၢထီဒါပယီၤခဲအိၣ်ဒၣ်လၢ ပမ့ၢ်တဲန့ၣ် အိၣ်ဒၣ်ကဆ့ ရခၢၣ်ဆ့နီၤ အဝဲဒၣ်ယိၤဒိၣ်အပကတဲနီၤ ဒီးအဝဲဒၣ်ပှၤကညီသုးမ့ၢ်နီၤ, အဃိန့ၣ် အဝဲသ့ၣ်အီၤဒီးပယီၤဟဲကၠီၤ Russia န့ၣ်ဟဲကၠီၤန့ၢ်ပယီၤတၢ်ပီးတၢ်လီတၢ်ဖိတၢ်လံၤန့ၣ်တုၤဖဲမဟါတလါန့ၣ် လၢဝ့ၢ်တကူၣ်န့ၣ်နီၤ, ဒီးအသုတၢ်ရဲၣ်တၢ်ကျဲၤန့ၣ် အိၣ်ဝဲဒၣ်လၢကဟဲထီၣ်ခးဝဲဒၣ်ကလုာ်ဒူၣ်ဂၤသ့ၣ်တဖၣ်နီၤ ဒီးကဟဲထီၣ်ဒုးဝဲန့ၣ်နီၤ, ကသူဝဲဒၣ်တၢ်ပီးတၢ်လီလၢ Russia ဟ့ၣ်ဝဲသ့ၣ်တဖၣ်န့ၣ် ကအါဒံးဝဲဒၣ်နီၤ. နာ်က့န့ၣ် Russia ကန့ၣ် ဟဲဒ်ဟဲဒ်ပတသ့ၣ်ညါဘၣ်နီၤ, မ့မ့ၢ်လၢတၢ်ဖိတၢ်လံၤဒ်ဟဲလီၤဆှၢဝဲဒၣ်ဒ်တုၤလံတဲဝဲဒ်န့ၣ်, နာ်က့မ့တမ့ၢ်ဒ်အိၣ်ဒၣ်လၢ ဒ်နၢ်ဟူဒီးယအဲၣ်ဒိးတဲဟူဒီပုၢ်ဒီဝဲၢ်သ့ၣ်တဖၣ်လၢသုကနၣ်ယတၢ်ကစီၣ်သ့ၣ်တဖၣ်မ့ၢ်နီၤ, သု share သ့မ့ၢ်နီၤ, share ယၤဒီးပှၤကကနၣ်ဟူအါထီၣ်ဒီးပှၤက ပဲာ်ထံနီၤဖး မ့ၢ်နီၤ. န့ၣ်ပယီၤန့ၣ် ခဲတၢ်ရဲၣ်တၢ်ကျဲၤအိၣ်ဝဲဒၣ်ဒ်အံၤနီၤ, လၢကစးထီၣ်ဟူးဂဲၤဝဲဒၣ်လၢကလုာ်ဒူၣ်အကျါလၢကဟဲထီၣ်သူဝဲဒၣ် Russia ဟ့ၣ်အီၤတၢ်ဖိတၢ်လံၤတၢ်ပီးတၢ်လီမနုၤလဲၣ်ပသ့ၣ်ညါနီၤ, တဲဒၣ်ကျိချံပှၤသၣ်ယတီၢ်မ့ၢ်နီၤ, ဖဲမုၢ်နံၤမုၢ်သီန့ၣ် ကဲဒၣ်န့ၢ်ငါလိအနံၤန့ၣ်မ့ၢ်, န့ၢ်ငါလိခီပညီန့ၣ် ခံယဲၢ်ဖျၢၣ်အနံၤန့ၣ်, ခံယဲၢ်ဖျၢၣ်ဒီးပတဲလၢတနံၤညါ 19 သီမ့ၢ်နီၤ, ကခီဃီၤခါဆူညါ 3 သီန့ၣ် ကပှဲၤဒၣ် 22 သီနီၤ, ခီပညီ 22 သီ 2 လါ 2022 မ့ၢ်နီၤ, တၢ်အနံၤဝဲန့ၣ်နီၤ, အဝဲခီပညီန့ၢ်ငါလိနီၤ, ခံယဲၢ်ဖျၢၣ်အနံၤဝဲန့ၣ်နီၤ, ပယီၤန့ၣ် ကစးထီၣ်သူဝဲဒၣ် အဝဲဒၣ်တၢ်စုကဝဲၤလၢ Russia ဟ့ၣ်အီၤ ဒိၣ်ဒိၣ်မုၢ်မုၢ်သ့ၣ်တဖၣ်န့ၣ် ကဟူးဂဲၤဖဲန့ၣ်ဒီး အသ့ၣ်စံးမၤက့ၤနီၤ, ခီပညီန့ၣ် တၢ်ပညိၣ်တၢ်တိာ်ပာ်အိၣ်ဃာ် ဖဲမုၢ်နံၤမုၢ်သီဝဲန့ၣ်တဲဝဲနီၤ. ဒီးအဝဲဒၣ်ပယီၤသုးန့ၣ် တဲပျးဝဲဒၣ်ပှၤကညီဖိတဂၤန့ၣ် ဒီးပှၤကညီဖိန့ၣ် ဆှၢဃီၤကဒီးတၢ်ကစီၣ်လံတကိးတဂၤတကိးတဂၤန့ၣ် တဲကျၢၤယၤဒ်န့ၣ်, အကဲမ့ၢ်တမ့ၢ်ဧါဒီး ပတဲတဘၣ်မ့ၢ်နီၤ, အိၣ်ဒၣ်လၢပနၢ်ဟူဒီး ပဒုးသ့ၣ်ညါလိာ်သးနီၤ, တၢ်ကစီၣ်လီၤတိၢ်လီၤဆီ ဟ့ၣ်ပလီၢ်ဒ်န့ၣ်မ့ၢ်နီၤ, ဒီး ပပှၤကညီဖိဒီး ဆိကမိၣ်သုးမုၢ်ဒိၣ်သ့ၣ်တဖၣ်ဒီး အိၣ်ပလီၢ်သးထီဘိလဲၣ်နီၤ, လၢအိၣ်ဝဲသ့ဒီးမၤယၤန့ၣ်လီၤမ့ၢ်ဧါနီၤ. အဝဲအဲၣ်ဒိးတဲဒ်န့ၣ်, အဝဲဒၣ်ယအဲၣ်ဒိးဟ့ၣ်ပလီၢ်ဒီပုၢ်ဒီဝဲၢ်သ့ၣ်တဖၣ်ဒ်န့ၣ်မ့ၢ်နီၤ, အဝဲန့ၣ် တၢ်ကစီၣ်လၢယဒိးန့ၢ်ဘၣ်ဒီးမ့ၢ်ဒၣ်လၢ လီၤဆိကမိၣ်တကဲးအံၤနီၤ, ဘၣ်ဆၣ်သနာ်က့ ပဟ့ၣ်ပလီၢ်ဒီး ပဟ့ၣ်ပလီၢ်လီၤမ့ၢ်နီၤ, သုးမုၢ်ဒိၣ်သ့ၣ်တဖၣ်န့ၣ် အဝဲပယီၤသုးကဟဲထီၣ်မုၢ်နံၤမုၢ်သီ လၢတနံၤဖဲလၢတနံၤန့ၣ် တကြၢးလၢအဝဲပကတဲလၢအိၣ်မံခ့နီတနံၤဘၣ်မ့ၢ်နီၤ, အိၣ်ပလီၢ်သး, ခီပညီယတဲခဲအံၤမ့ၢ်ဂ့ၤ ခဲမုၢ်ဆ့ၣ်မ့ၢ် ခဲတဆ့ၣ်မ့ၢ်ဂ့ၤန့ၣ် ပယီၤန့ၣ်တမံခ့နီတဘျီ ပယီၤသုးနီၤ, တမ့ၢ်လၢ ပှၤတနီၤနီၤတဲယၤ နၤလၢနမ့ၢ်တဲဒၣ်န့ၣ် လၢပယီၤန့ၣ် တဲလၢပယီၤ ပယီၤသုးကိးပယီၤန့ၣ် ဘၣ်ဒိပယီၤခဲလၢာ် နဘၣ်တဲလၢပယီၤသုးဧါ မ့ၢ်ပယီၤသုးမနုၤ, နာ်က့ယအဲၣ်ဒိးတဲတခါနီၤ, တၢ်လၢပပှၤကညီဖိန့ၣ် ပမ့ၢ်တဲဒၣ် ပယီၤဟဲထီၣ်လံ ပယီၤမနုၤမနုၤ ပတဲတၢ်လၢပယီၤ တဲပယီၤလီၤန့ၣ် တမ့ၢ်လၢပအဲၣ်ဒိးတဲပယီၤကမျၢၢ်နီၤ, ပအဲၣ်ဒိးတဲလၢပယီၤသုးလီၤနီၢ်ကီၢ်န့ၣ်နီၤ, နာ်က့န့ၣ် ပကိာ်ပူၤညီနုၢ်လၢ ညီနုၢ်လၢပသူလၢ ပယီၤပယီၤ ဘၣ်ဆၣ် ပအဲၣ်ဒိးတဲလၢပယီၤထူၣ်ဖၣ်န့ၣ်လီၤနီၤ, BGF သ့ၣ်တဖၣ်နီၤ ပယီၤထူၣ်သ့ၣ်တဖၣ်န့ၣ်လီၤ အဲၣ်ဒိးတဲနီၤ, နာ်က့ပမ့ၢ်တဲပယီၤသုးန့ၣ် တခီဖျိန့ၣ် ပသးပ့ၤနီၣ်တဲအိၣ်အံၤနီၤ, ပတဲလၢပယီၤပယီၤ ပမ့ၢ်တဲပယီၤနာ်က့န့ၣ် သုကဘၣ်သ့ၣ်ညါလၢပယီၤထူၣ်လီၤမ့ၢ်နီၤ, ပယီၤသုးဒီးပယီၤအၢသီမ့ၢ်အီၤလၢထူၣ်သ့ၣ်တဖၣ်န့ၣ်လီၤမ့ၢ် သုဘၣ်နၢ်ပၢၢ်မ့ၢ် အဲၣ်ဒိးတဲန့ၣ်, အဃိန့ၣ် တနံၤညါနာ်က့လၢသုးက့ဃုန့ၣ် တၢ်ဒုးကဲထီၣ်အိၣ်က့ၤ သုးက့ဃုန့ၣ် ယတကိးဆၢန့ၢ်တၢ်ကလုၢ်ဝ့ၢ် အဝဲသီၣ်ဒံးတၢ်ဘၣ် ကျိဖးဒိၣ်လီၤနာ်က့တၢ်လီၢ်ဖဲလဲၣ်ဖဲလဲၣ် ပဒုးတဲတဘၣ်ဘၣ်, ဒီးယတကိးဆၢန့ၢ်တၢ်ကလုၢ်မၤသးတဲဒၣ် သီၣ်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 ဘူၣ်ဘူၣ်တဘူၣ်ဘူၣ်မ့ၢ်ပျံၤတၢ်မ့ၢ်ဝဲဖိယါတအိၣ်ဘၣ်တဲတဘၣ်ဘၣ်, တဲယၤမ့ၢ်တဘူၣ်န့ၣ် ကွဲးန့ၣ်လၢလံာ်တဘ့ၣ်ဆၢန့ၢ်ယၤဒီး နၢ်ဟူဒုးပယီၤဒုးတဲဒၣ် အတၢ်ကဲထီၣ်မံၤအီစးအိၣ် ခံဂၤသၢဂၤယဲၢ်တနံၤညါ တၢ်လီၢ်ဖဲလဲၣ်လီၤတံၢ်တဘၣ်နီၤ, ယဆိကမိၣ်တၢ်ကစီၣ်ဒုးကဟးထီၣ်အိၣ်လီၤ မ့ၢ်ပှၤလၢအိၣ်ဘူးဖဲန့ၣ်ဒုးကတဲတၢ်ကစီၣ်ကအိၣ်လီၤနီၤ, နလၢဆဲန့ၣ်တၢ်ကစီၣ်ဒုးကျိဖးဒိၣ်လီၤလၢတနံၤညါလီၤ ခးတပၢ်နီၤ လၢသုက့ၤဃုန့ၣ် ဖဲလၢတီၤလၢတဲတဘၣ်ဘၣ်. Okay နီၤ အဝဲအဂၤတခါန့ၣ်နီၤ အဝဲတၢ်ကစီၣ်န့ၣ်အီၤတနံၤ ယအဲၣ်ဒိးဟ့ၣ်လၢဒုးသ့ၣ်ညါဒီပုၢ်ဝဲၢ်လၢဘၣ်ဃးဝဲဒၣ်လၢ သုတဘၣ်မံခ့နီတဂၤဒံး, အိၣ်ပလီၢ်ပဒီသးနီၤ ဘၣ်ဃးလၢခဲအံၤန့ၣ် ဒုၣ်ဒါ တၢ်ဂီၤစုဂီၤခီၣ်နီၤ ဒ်အိၣ်က့ၤနီၤ လၢဝဲဒၣ် Facebook ကျါ တမူတကိးအိၣ်က့ၤနီၤ ကဲ BGF န့ၣ်နီၤ ဟဲတဲဒၣ်တယၤအိၣ်တဂၤခံဂၤပှီၢ် ဟဲဆီၣ်ဆ့အံၤန့ၣ်သရၣ် နအိၣ်ဖဲလဲၣ်နီၤ နအိၣ်လၢကီၢ်ချၢန့ၣ် နကဟးက့ၤလၢကီၢ်ပယီၤနီတဘျီန့ၣ် မိၣ်သးထံၣ်ကီၢ်နၤတဘျီယဲ နတဲတၢ်န့ၣ် ပှၤတဲဒၣ်တဲ BGF ကနၣ်တမုာ် ဒ်သိးနကဲ BGF ဒီးပတဲနၤဒီး ကနၣ်မုာ်ဘၣ် တၢ်နမၤတၢ်ပယီၤတၢ်မၤ ပမၤပယီၤတၢ်မၤနာ်က့ တဲဝဲဒၣ်လၢ ပအီၣ်ပယီၤလါလဲနာ်က့န့ၣ် နဲနသုလၢအိၣ်လၢကီၤလၤဝါကီၢ်နာ်က့ သုအီၣ်ကီၤလၤဝါလါလဲ သုမၤန့ၢ်ပယီၤကီၤလၤဝါတၢ်မၤလီၤ. ဒ်သိးဝဲပမၤကီၤလၤဝါတၢ်မၤနာ်က့ ပတမၤအၢ ပမၤသီပပှၤကလုာ် ပတမၤသံပပှၤကလုာ်ကၢ်သုဘၣ်အံၤဒီး နသုအီၣ်ပယီၤလါလဲ သုဟးက့ၤမၤသံသုပှၤကလုာ် နသုပှၤကလုာ်ဒီး နသုကနၣ်ပယီၤတၢ်ကတိၤဒီး ပှၤကညီဘၣ်မၤပှၤကညီတၢ်မၤယါ ဒ်ဝဲပဂီၢ်ဆံးဒီး ပကသါတပၢၢ်ဒီးအခါန့ၣ် ပဘၣ်ကသါဆိလၢပယီၤနါဒ့ခံပူၤကရဲကရဲန့ၣ် ပကသါဆူၣ်ဆူၣ်သ့ယါ ပမၤဝဲဂီၢ်ဒိၣ်နၤန့ၣ် လၢအကျိၤကျါထံၣ်ဝဲတမံၤမးနီၤ တယတမိၣ်သးတဲအါရၣ်ယဘၣ် တဲဒၣ် နသုတဲလၢ BGF လဲၤခးဝဲဒၣ် ကီၢ်သူလ့ၤသုးလၢကီၢ်သူလ့ၤသုးဟဲခးဝဲသုတထံၣ်ဒီးတဲဝဲဒၣ် အနီၢ်ကီၢ်န့ၣ် BGF သ့ၣ်တဖၣ်န့ၣ် ကီၢ်သူလ့ၤဟဲခးမ့ၢ်ဘၣ်နီၤ အလဲၤခးဆိကီၢ်သူလ့ၤသုးဘျဲမး ပှၤဟဲခးက့ၤသုအီၤ တချုးပှၤဟဲခးန့ၣ်မးန့ၣ် ပှၤဟ့ၣ်ပလီၢ်ဒံးနီၤ ဟးထီၣ်ကွံာ်နီၤ အိၣ်ဖဲန့ၣ်လၢသုနီၤ စံၣ်ထီၣ်ကွံာ်နီၤ သုးက့ယဲၢ်ကွဲးထီၣ်လံာ်ကွဲးထီၣ်လဲၣ် သုးက့တၢကွဲးထီၣ်လံာ်ကွဲးထီၣ်လဲၣ် ဘၣ်ဒီးသ့ၣ်သ့ၣ်တနၢ်ဟူတၢ်ကစီၣ်ဒီးဖးလံာ်ဖးလဲၢ်တမုာ်ဘၣ်နီၤ တသ့ၣ်ညါဘၣ်ဒ်န့ၣ်တဘၣ်နီၤ မ့မ့ၢ်လၢ BGF ပယီၤကဟဲထီၣ်ဝဲဒၣ် သုးက့ယဲၢ် သုးက့တၢအတၢ်လီၢ်ဖဲကီၢ်သူလ့ၤသုးန့ၣ် အသုထုးထီၣ်လံာ်ဘ့ၣ်ဘ့ၣ်ဧါ ကွဲးထီၣ်လံာ်ဘ့ၣ်ဘ့ၣ်ဧါ ထံၣ်နီတဘ့ၣ်ဘၣ်နီၤ ကီၢ်သူလ့ၤသုးန့ၣ် ကွဲးန့ၢ်သုဒုးသ့ၣ်ညါဝဲသ့ၣ်န့ၣ်နီၤ နာ်က့ဒီးသုတမ့ၢ်တစံၣ်ပူၤသးဘၣ်ဒီး မိၣ်သးသံလၢပယီၤကီၢ်သံန့ၣ်နီၤ ပှၤယတဲဒီးပှံၢ်ထီၣ်ရၣ်နီၤ တဲဒၣ် နအိၣ်လၢ နဆိကမိၣ်ကဘီယူၤယူၤတၢ်ဖီခိၣ်န့ၣ် တလီၤတဲာ်တၢ်ဖီလာ်ဟီဧါနီၤ မ့ၢ်မနုၤမနုၤတဲ သုဝဲဒၣ်တမုာ်ယဘၣ်လၢကျိၤကျါ ယတဲ BGF န့ၣ်လီၤ ဒီးနၢ်ပၢၢ်နီၢ်ကီၢ်န့ၣ် ယတဲပှၤကညီဖိတမုာ်နီၢ်သးတဲအါလိာ်သးဘၣ် နာ်က့သုမ့ၢ်သးဆးသုပှၤကလုာ်ဖီခိၣ်ဒီး အက့ၤကတၢၢ်တဟဲက့ၤဖီၣ်လိာ်သးစု ဒီးကီၢ်သူလ့ၤသုးအံၤဒီးဒ်န့ၣ် နာ်က့ဝဲတဲလၢ အဝဲအိၣ်ခိးကနၣ်လၢခိၣ်နၢ် ပှၤခိၣ်အနၢ်လၢပခိၣ်ပနၢ်ကျါ မ့ၢ်ဟဲက့ၤထီၣ်ဒီး ပဟဲက့ၤထီၣ်ပိာ်ခံခဲလၢာ်လီၤန့ၣ် ယတၢ်အိၣ်ခိးကနၣ်လၢ နသုခိၣ်သုနၢ်ကျါလီၤတၢ်လီၤဘျၢလၢပယီၤကျိၣ်စ့တၢ်ထူးတၢ်တီၤတကူာ်တကါတဟံၣ်တဃီဒီး ခဲသဲဝဲဒၣ်ကးစံနိယိၣ်ဒီဒူၣ်ဒီထၢဟဲက့ၤထီၣ်သးတူာ်လီၤဘၣ်ဒီး သုအိၣ်ခိးတုၤလၢသုသံတဘျီ သုသံလၢမ့ၢ်အီၤလဲၤဂီၢ်ပယီၤဂီၢ်နာ်က့ တမ့ၢ်နသုခိၣ်သုနၢ်ကျါက့ၤထီၣ်လီၤဘၣ်ဒီး ပှၤပှံၢ်ထီၣ်ယၤတဲ နာ်က့ဘၣ်တဘၣ်ဘၣ်မးနီၤ တၢ် ပတဲတၢ်ကစီၣ်ဒီးပသ့ၣ်ညါလီၤ မ့မ့ၢ်တပှၤလၢအဲၣ်တၢ်မ့ၢ်တၢ်တီနီၤ အဲၣ်ဝဲဒၣ် တၢ်မုာ်တၢ်ခုၣ်ဒုဒီး အဝဲတၢ်တီတၢ်လိၤဒု ဝဲသကနၣ်မုာ်လီၤ မ့မ့ၢ် BGF ဒီးကနၣ်တမုာ်ဘၣ် ပှၤလၢမၤတပယီၤတၢ်မၤဒု ပတဲတၢ်သိးယၤကရၢစိတဲဒၣ်ကနၣ်တမုာ်ဘၣ် တၢ်ဘၣ်ဒိအီၣ်မးတဲဝဲနီၤ နာ်က့ပှၤတကျါန့ၣ် အါတက့ၢ်ဒီးသုဘၣ်ပလီၢ်သးနီၤ အဝဲသ့ၣ်တသူဝဲဒၣ်အသုတၢ်ဂီၤဘၣ်နီၤ ပာ်ထီၣ်တၢ်ဂီၤဘၣ် ပှၤတကျါန့ၣ် အဒံၣ်ချံသိၣ်ဝဲနီၤ ပာ်ထီၣ်တၢ်ဂီၤဘူၣ်ဘၣ် အသု သူဝဲဒၣ်လၢတၢ်ဂီၤပာ်လၢဖီဂီၤသ့ၣ်ဂီၤဘျီဒီး ဟးဟံးန့ၢ်ဝဲပှၤဖိသၣ်စ့မုၢ်ဟးဖျိးဂီၤဒီး Facebook ဝဲနီၤ တဂၤခံဂၤဟဲတဲယၤန့ၣ် ယခိးကနၣ်န့ၣ်မ့ၢ် ကဲယဘျီဃးခံဂၤလံနီၤ ကဲကဟဲတဲဒၣ် ခါဃၣ်ဝဲဒၣ် မ့ၢ်အိၣ်ဒီးယကပာ်ဖျါန့ၢ်က့ၤသုမးနီၤ အဝဲ BGF Facebook တဖျၢၣ်ဖျၢၣ်န့ၣ်လၢယအိၣ်မးနီၤ ယမၤနီၣ်ဃာ် နယဘျီဃးတ့ၢ်ဝဲသ့ၣ်တၢ် ယဆဲးကွၢ်တၢ်ဂီၤနီၣ်ဂၤ ပာ်လီၤတၢ်ဂီၤဘူၣ်နီၣ်ဂၤဝဲဒံၣ်ချံသိၣ် မ့မ့ၢ်ပာ်သးလၢအဲၣ်ပှၤကလုာ်မ့ၢ်ဆၢထၢၣ်တၢ်မ့ၢ်တၢ်တီန့ၣ် သု Facebook သုပာ်လီၤသုကစၢ်ဂီၤနီၤ ပျံၤမတၤလီၤ ဝဲပတဲတၢ်ကစီၣ်ပပာ်ဖျါပဂီၤဘူၣ်ဒီးမ့ၢ်နီၤ ပမ့ၢ်ကဲပှၤသုးဒုလိၣ်တဲဘၣ်မ့ၢ်နီၤ ပပာ်ဖျါပျါကၢ်ဒိၣ်န့ၣ်နီၤ ပျံၤမတၤလီၤ ပှၤကညီဘၣ်သံဂီၤဒဲးဒီးကဆၢကတီၢ်ဘၣ်နီၤ တလိၣ် အဃိန့ၣ် ပဆၢမုၢ်လၢ်လၢပှၤကညီန့ၣ် ပတတဲဆါသးဘၣ်နီၤ အဲၣ်လိာ်သးမၤစၢၤလိာ်သး အဲၣ်လိာ်တဲဒ်န့ၣ် ပတဲသုသုကနၣ်မ့ၢ်တမုာ်တမၤဘၣ်နီၤ ယၤကရၢစိအဲၣ်ဒိးဟဲတဲလိာ်ကွဲဒၣ် ဒီးသုဒီးဟဲဟ့ၣ်ဂံၢ်ဘါမ့ၢ် ဟဲဒုးသ့ၣ်ညါသုမ့ၢ် ဟဲဟ့ၣ်ပလီၢ်သုတပၣ်ခဲလၢာ်လီၤမးနီၤ ဘၣ်ဃးလၢပယီၤတၢ်ဟူးတၢ်ဂဲၤဒီး တဲဒၣ်န့ၢ်ငါလိတနံၤန့ၣ် ကဆဲးထူဖးဒိၣ်လၢတဲဝဲဒ်န့ၣ်နီၤ ကနၣ်သကိးသကွၢ်သ့နီၤ ဘၣ်ဆၣ်သနာ်က့ တၢ်ကစီၣ်အဂုၤအဂၤဒ်အိၣ်မးနီၤ သုကနၢ်ဟူဘၣ်သ့ၣ်သ့ၣ်လၢတၢ်ကစီၣ်လၢပယီၤဒီးဟးထီၣ်အိၣ်ယံၤနီၤ လၢ ဝ့ၢ်တကူၣ်ဒီးလၢမ့ၢ်ကလၤဒိ အဝဲဒၣ်ကဘီယူၤကရီန့ၣ် ဖဲမနၤက အဝဲဒၣ်မရၤဖှဲးမရၤဖှဲးသ့ၣ်ညါမးနီၤ လဲၤယါဝဲဒၣ်တဲဝဲဒၣ် ကဘီယူၤန့ၣ် ဟးဂီၤခံဘ့ၣ်နီၤ ပယီၤသုးကဘီယူၤဟးဂီၤခံဘ့ၣ် ပှၢ်ပယီၤကိၢ်လိာ် ပယီၤပှံၢ်ထီၣ်တၢ်တဲာ်နီၤ အဝဲဝဲ join မ့ၣ်ပိၢ်ခံဖျၢၣ်ဒီး လၢပယီၤသုးကဘီယူၤကရီန့ၣ် အဃိန့ၣ် ယတဲလံနီၤ တၢ်လၢပယီၤန့ၣ်ခဲန့ၣ် အပှၤကလုာ်ကဒဲနီတထီဒါလီၤနီၤ လၢခူပူၤဝ့ၢ်ပူၤဘၣ်ယါလၢာ်လံမ့ၢ်နီၤ အဝဲန့ၣ် တုၤလၢအဝဲသ့ၣ်သုးတၢ်လီၢ်နီၤ ကဘီယူၤပာ်ဝဲကဘီယူၤတၢ်လီၢ်ဒၣ်လဲာ်န့ၣ် လဲၤယါကဘီယူၤဟးဂူာ်ဟးဂီၤ ချုးတဘ့ၣ်ခံဘ့ၣ်န့ၣ် ဆိကမိၣ်ကွၢ်နီၤ အပှၤကလုာ်တဆီၣ်ထွဲလၢၤဘၣ်. အဃိန့ၣ် လၢ BGF သ့ၣ်တဖၣ်နီၤ သုအီၣ်ပယီၤလၢလဲနီၤ သုမုၢ်လၢ်လၢပယီၤအဂီၢ်န့ၣ်နီၤ ပယီၤတဟ့ၣ်သုလါလဲတန့ၢ်လၢၤဘၣ် ခါဆူညါနီၤ, မ့ၢ်အီၤလဲၤဟ့ၣ်သုစ့တအိၣ်လၢၤဘၣ်နီၤ, ယဆိကမိၣ်သုမ့ၢ်တအီၣ်ပယီၤလါလဲ သုကဲ BGF တမုာ်တဘၣ်နီၤ, ခဲအံၤပကတဲလၢသု မ့ၢ်တဲလိၤလိၤသု စုသူခီၣ်အိၣ်, သုမဲာ်ချံမဲာ်နါအိၣ် သုစုတခီၣ်တုၤဝဲကျါနီၤ, သုပကတဲလၢသုကၢၣ် သုကၢၣ်ဖံးအီၣ်မၤအီၣ်တၢ်နီၤ, သုကဃုဖံးအီၣ်မၤအီၣ်တၢ်လၢ သုနီၢ်ကစၢ် သုကမၤလီၤသုကပၢၤထံ သုမၤတကဲဘၣ်နီၤ, သု မိၣ်သးမၤန့ၢ်သးလၢပယီၤအဂီၢ်ဒီး တၢ်ပကတဲလၢအိၣ်ဖျဲၣ်ထီၣ်န့ၣ် အပူၤကမၣ်နီၤ, အဝဲန့ၣ်ဒီး BGF လၢဟဲတဲယၤကျါန့ၣ် အိၣ်ဖျဲၣ်ထီၣ်ပူၤကမၣ်လီၤဒီး နတဲအနၢ်ယတတူၢ်လိာ်ဘၣ် ဟဲဆိၣ်တၢ်အိၣ်က့နီၤ, ယတဆိၣ်ဆါဘၣ်, ဘၣ်ဆၣ်ယသးပှ့ၤတဲတထံၣ်လၢ ဖးဘၣ်ဒိဆါယဲနီၤ, အဝဲ ကဲဝဲဒၣ်လၢ ဟဲတဲအါဟဲတဲန့ၣ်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  ခီဟဲလီၤလံယၤယဲနီၤ, ယၤဒ် တၢ်လၢ Karen Soul န့ၣ် ဟဲလီၤလံတန့ၢ်ဘၣ်နီၤ, နဟဲလီၤလံကလီကလးတန့ၢ်ဘၣ်, သုတဲအသးခိၣ်ထံၣ်ခံထံၣ်န့ၣ် Karen Soul တယာ်ဘၣ်လီၤ, နကဲမတၤပှၤ မတၤပှၤနီၤ, အိၣ်ဟဲတဲယၤအိၣ်တဂၤခံဂၤနီၤ ဟဲသံကွၢ်ယၤ ဖိဒိၣ်ခွါ နသးနံၣ်အိၣ်ပှဲၤနံၣ်လဲၣ်နီၤ, မိၣ်သးသ့ၣ်ညါနသးနံၣ်လဲၣ်, ဟဲတဲဒၣ်လၢပှၤမိၣ်သးသ့ၣ်ညါသးနံၣ်, နမ့ၢ်နအိၣ်သဝီဖဲလဲၣ် ဟးကးနသဝီ, တၢ်ရဲၣ်ပသ့ၣ်ညါလီၤနီၤ တုၤလၢပှၤကးယၤန့ၣ်မုၢ်, ဘျီဒီးယတဲအီၤ နကွၢ်သးနံၣ်နကအိၣ်လၢ 30 40 50 လံအဒိၣ်ဒီး, ဝ့ၢ် ဝဲတဲဒၣ်မ့ၢ်ဒ်နတဲပၠးပှၤလၢ မွေးနေ့သက္ကရာဇ် ပကဒွးစ့ၢ်ကီးနတၢ်န့ၣ်, ပှၤတကျါန့ၣ်နီၤ ပှၤလၢဟဲကးယၤန့ၣ်သ့ၣ်ညါ တၢ်ပှၤကညီဖိဒီးအအူတၢ်ပီၢ်တၢ်အိၣ်န့ၣ်နီၤ, နတဲကွၢ်နသးနံၣ်မ့ၢ်မုၢ်မုၢ်နီၢ်နီၢ်မ့ၢ်ဘၣ်န့ၣ် အဝဲမ့ၢ်သ့ၣ်ညါနမုၢ်နံၤမုၢ်သီနသးနံၣ်အအူနၤအီၤကျါန့ၣ် အအူသံတၢ်အအူဆါတၢ်အအူအအိၣ်ပှၤကျါန့ၣ်, အဃိန့ၣ် တဘၣ်လိၣ်တဲဘၣ်ဒီပုၢ်ဒီဝဲၢ်သ့ၣ်တဖၣ်နီၤ သုကနၣ်နၤယအဲၣ်ဒိးတဲသု, ပှၤတဂၤဂၤလၢ်လၢ်တဂၤဂၤလၢ် သုတဲတၢ်ကစီၣ်တၢ်ကစီၣ်မ့ၢ်ဂ့ၤနီၤ ပှၤမ့ၢ်သံကွၢ်သုသးနံၣ်သးလါ သုအိၣ်တၢ်လီၢ်တၢ်ကျဲ သုမုၢ်နံၤမုၢ်သီ သုတဘၣ်လိၣ်တဲဘၣ်, သုမ့ၢ်တသ့ၣ်ညါပှၤဂ့ၢ်ပှၤကျိၤန့ၣ်, ပှၤကညီန့ၣ် အိၣ်ဒီးအူတၢ်ပီၢ်တၢ်အိၣ်နီၤ မၤတၢ်အူတၢ်ပီၢ်အိၣ်ယဲဒၣ်နီၤ, အကွၢ်နၤမ့ၢ်တမုာ်န့ၣ် ဝဲမ့ၢ်သ့ၣ်ညါနမုၢ်နံၤမုၢ်သီဒီးမၤဘၣ်တဂၤန့ၣ် အဝဲမၤတၢ်လၢမုၣ်ကီၤလံၢ်တၢ်မၤတၢ်လၢ online online ဝဲကိးယဲဒၣ်နီၤ တၢ်တကယၤဘၣ်န့ၣ်မးနီၤ, အဃိန့ၣ်သုဘၣ်ပလီၢ်ဘၣ်အဲၣ်ဒိးတဲ န Karen Soul နဟဲဆါကလီကလးတန့ၢ်ဘၣ်, ဘၣ်ဆၣ်သုတၢ်တဘျီနလံၣ်ဘၣ်ကသ့နီၤ, အဝဲခံဘျီဘျီတညီဘၣ်, နမ့ၢ်တဲဒၣ်ယၤ နကဲမတၤမတၤ နဆီၣ်ယၤဖဲကဆီၣ်နာ်က့ နကဆီၣ်ယၤက့န့ၣ်တဘျီဘၣ်, ခံဘျီဘျီတန့ၢ်ဘၣ်, ယအဲၣ်ဒိးတဲဒ်န့ၣ်, ဘၣ်နီတမံၤဘၣ်နီၤ, တၢ်လၢပတဲဒၣ်ဒီး ထီဘိတဲလီၤ, ပှၤလၢမ့ၢ်အဲၣ်တၢ်မ့ၢ်တၢ်တီဒီးကနၣ်မုာ်လီၤ, ပှၤလၢမ့ၢ်သးလီၤပယီၤဒုၣ်ဒါဒီး ကနၣ်တမုာ်ဘၣ်လီၤ, အိၣ်ဝဲန့ၣ်လီၤ အဂၤတအိၣ်ဘၣ်, အဲၣ်ဒိးဟ့ၣ်ဒီပုၢ်ဝဲၢ်တဲပၠးသုဒ်န့ၣ်လီၤ, အဂၤတခါန့ၣ် ဝဲဒၣ်လၢ အဝဲ BGF တဂၤ ဟဲဆှၢတၢ်ကလုၢ်ဒီး အဝဲတၢ်လီၤတံၢ်လီၤဆဲးဒီး လၢကတၢၢ်တ့ၢ်န့ၣ် တနံၤညါ ဖဲမုၢ်ဆါ BGF ခံဂၤသၢဂၤ ဃ့အီၣ်ပှၤကမျၢၢ်စ့ လဲၤဃ့ပှၤကမျၢၢ်စ့, ပှၤတဲအီၤမၤမလီၤဃ့စ့ ကပှ့ၤအီၣ်သံးလဲၣ်, ကပှ့ၤအီၣ်သံး, ဃ့တန့ၢ်အသီကၠါဒဲး ပှၤ ကခးပိာ်ကျိဆဲးထီၣ်ကျိမၤပျံၤမၤဖုးကမျၢၢ်ရၣ် BGF လၢကတၢၢ်တ့ၢ်တနံၤညါနီၢ်ကီၢ်လီၤ လံသုဘၣ် ဒီးမ့ၢ်ကလၢ BGF ဟဲတဲယၤန့ၣ် Facebook သူဝဲလၢ KO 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 အဝဲဒၣ်သူဝဲဒၣ်လၢမံၤလၢ အိၣ်တခါလံ တတဲပၠးသုဝဲလၢခံတဆီ, အဝဲန့ၣ် အဝဲတဲဝဲဒၣ်လၢပှၤကမျၢၢ်မ့ၢ်တဟ့ၣ်စ့ဘၣ် အဝဲသ့ၣ်ကခးတကျိဒီး ဟးဃ့အီၣ်ပှၤကမျၢၢ်ကျိၣ်စ့ ကဲ BGF န့ၣ် ပယီၤဟ့ၣ်သုလါလဲၣ် သုအီၣ်ဘၣ်လါဘူၣ်လါလဲ သုအီၣ်မ့ၢ်တယၢၤဘၣ်တဲသု ဃုဖံးဃုမၤအံၤတၢ်ဟးထီၣ်ကွံာ် BGF တၢ်မၤန့ၣ် မ့မ့ၢ်ဟဲက့ၤဖီၣ်သးစုကီၢ်သူလ့ၤသုးန့ၣ်နီၤ သုဃုဖံးဃုမၤတကဲဘၣ် သုဟးမုၢ်လၢ်အီၣ်ပယီၤလါလဲလီၤ သုအီၣ်တယၢၤအီၣ်တယၢၤလီၤ သုဟးဃ့အီၣ်ပှၤကမျၢၢ်စ့ သုဟးဃ့ သုဟးပှ့ၤအီၣ်သ့ၣ်အီၣ်မ့ၤလၢဟးက့ၤဆဲးဒူသးကမျၢၢ်ကျါ အဝဲန့ၣ်အဲၣ်ဒိးတဲသုလၢတဘၣ်ဘၣ် သုမၤတၢ်ဒ်န့ၣ် နာ်က့ မ့မ့ၢ်လၢပှၤလၢကဲ BGF ကျါဒီး မ့ၢ်တဲခဲဒီးကိးလိာ်ယၤတံၢ်ယဲနီၤ ယသ့ၣ်ညါလီၤ အဝဲဒၣ်ဒ်ဒီး အဝဲက့ၤတဲဆဲးယၤ တဲဒၣ်လၢ မ့ၢ် BGF ဒီး ကအိၣ်တနီၤဒၣ်ကန့ၣ်တဲဝဲ ကီၢ်သူလ့ၤသုးနာ်က့အိၣ်ရၤအံၤလီၤတဲဝဲန့ၣ် ဟးဃ့အီၣ် ဟးဃ့ဝဲစ့ ကမျၢၢ်စ့မၤနၢၤအီၣ်ယၤန့ၣ်အိၣ်လီၤ ကီၢ်သူလ့ၤသုးကအိၣ်ဒီးကအိၣ်စှၤကဲး ဆိကမိၣ် BGF ဒီးကအိၣ်အါကဲးနီၤ တၢ်ပှၤသ့ၣ်တဖၣ်န့ၣ် လီၤဘျၢလၢအဝဲဒုၣ်ဒါပယီၤကျါလီၤသးလီၤပယီၤမးနီၤ မ့ၢ်တဲနီၤ အံၤဒၣ်ကွဲးလံာ်ဒၣ်နီၤ တဲဒၣ်လၢကၠီၤကလိန့ၣ်ဒၣ် ကဲပယီၤထွံၣ်ဒီဒူၣ်လၢကၠီၤကလိတဲ ယကကွၢ်သု comment ကတဲဒၣ်တၢ်ညါနီၤ လၢကၠီၤကလိန့ၣ်ဒၣ် ကဲထီၣ်ပယီၤထွံၣ်ဒီဒူၣ် ကဲနီၤ တၢ်ဖံးအီၣ်မၤအီၣ်တၢ်တမုာ်တသံနီၤ မိၢ်ပၢ်အိၣ်ဖျဲၣ်လီၤသု သုမိၢ်သုပၢ်အိၣ်ဖျဲၣ်လီၤသု သုကဲပှၤကညီဒီးမ့ၢ်ဧါ သုကဘၣ်ကွၢ်လုၢ်သုသးသမူ သုကဘၣ်ကွၢ်ထွဲသုမိၢ်သုပၢ် ပှၤတ့လၢနမိၢ်ပၢ်တ့လၢသုစုသုခီၣ်ခံခီ သုမဲာ်ချံသုမဲာ်နါ သုကဘၣ်မၤအီၣ်တၢ်လၢသုပှၤကလုာ်အဂီၢ် သုကဘၣ်ဆၢထၢၣ်မၤတၢ်မ့ၢ်တၢ်တီမ့ၢ် သုမၤတမုာ် သုမိၢ်သုပၢ်တ့လၢသုဝံၤသုလဲၤမၤ ပှၤဒုးအီၣ်သုတသံၣ်ကသ့ၣ် ဒီးညၣ်တၢၢ်ညါဖီညါမါ သုအီၣ်ထီၣ်ဘျီဒီး ပှၤလွဲန့ၢ်သု ပှၤဟ့ၣ်သုစ့တလါတကလီၢ်ဖိခံကလီၢ်ဒီး ဟုသးဖိတထၢၣ်ခံထၢၣ် သုဆိကမိၣ် သုမၤတၢ်အဘၣ်လံနီၤ ယကစးသု တၢ်လၢ BGF ယကစးသု သုးဖီကျိန့ၣ် သုးဖီကျိန့ၣ် သုဒုၣ်သုဒါန့ၣ်မတဂၤလဲၣ် ယမ့ၢ်သးစၢ်ကွၢ် ပယီၤန့ၣ် သုသ့ၣ်ညါ ပယီၤန့ၣ်ဟ့ၣ်သုစ့, သုမၤတၢ်လၢပယီၤအဂီၢ်, သုဖီၣ်သးစုဒီးအဝဲဒၣ် အဝဲပယီၤသုးသ့ၣ်တဖၣ်နီၤ, ကိးယၤလဲၣ်, အဝဲ ကိးယၤလဲၣ်, ပယီၤသုး မတၤလဲၣ် အိၣ်ဒၣ် ကိးဒၣ် တၢ်ဖဲနီၤ ပယီၤသုးန့ၣ် အကိးလၢပယီၤကျိာ်တခါ, တမ့ၢ်ပမၤစံးသးဘၣ်အိၣ်ခါ တၢ်မဒီ အပှၤတဂၤတဲလီၤတၢ်လၢတၢ်မူပူၤန့ၣ် ယတၢ်ဖဲနီၤ, အပယီၤလီၤ ယကတဲလၢ ယအဲၣ်ဒိးစံး BGF န့ၣ် တၢ်လၢသုဖီကျိန့ၣ် သုပာ်လၢဒုၣ်ဒါပယီၤန့ၣ် သုတပာ်လၢသုဒုၣ်သုဒါဘၣ်အဃိန့ၣ် သုဒုၣ်သုဒါန့ၣ်မ့ၢ်မတဂၤလဲၣ် မ့ၢ်သးစံးကွၢ်သုသ့ၣ် သုဒုၣ်သုဒါန့ၣ်မ့ၢ်မတဂၤလဲၣ်. အိၣ်တဂၤအဝဲယလဲၤစံး သုဒုၣ်သုဒါန့ၣ် နဖီကျိန့ၣ် နဒုၣ်ဒါမ့ၢ်မတဂၤလဲၣ်, ဒုၣ်ဒါကဲဒၣ် KNU ဒဲး လွဲလံ လွဲဖးယံာ်လံ. KNU မတဂၤလဲၣ်စံး, KNU န့ၣ်တဲဒၣ် ကီၢ်သူလ့ၤသုးဒၣ်, နကဲပှၤကညီမ့ၢ်ဧါ, သးကဲပှၤကညီဒဲး, နကဲပှၤကညီတမၤပှၤကညီတၢ်မၤ နမၤလၢပယီၤတၢ်မၤ တဲဒၣ်နတနၢ်ပၢၢ်ဘၣ် ပမၤတၢ်လၢပဟးထ့ တၢ်မူၤတၢ်ဘှီး ကသံၣ်မူၤဘှီးမနုၤလီၤ ပအိၣ်ဒ်သိးဖိဒံဖိသၣ်သုတဟးဂီၤတဂ့ၤနီၤ, ပပၢၤထံပၢၤကီၢ်ဒီး ပပၢၤထံဆၢကီၢ်ဆၢန့ၣ် ပမၤဒ်န့ၣ်လီၤ. တဲဝဲဒၣ် တၢ်လၢအခိၣ်အနၢ်ဆါအီၣ်သံကသ့ၣ်, မၤအီၣ်သံကသ့ၣ်, အဝဲသ့ၣ်န့ၣ်အီၣ်သံကသ့ၣ်နီၤ, တဲတၢ်ဘၣ်တပူၤဟးတဲနးကၠိကတၢ်နီၤ, နမ့ၢ်တဲဒီးကနၣ်နမုာ်နီၤ ပှ့ၤတၢ် အဃိန့ၣ် မၤတဘၣ်အီၤဒီပုၢ်ဒီဝဲၢ်သ့ၣ်တဖၣ်နီၤ, နအီၣ်ပယီၤလၢလဲၤဘၣ်တဲနကနၣ်တမုာ်နီၤ, ဟးဃ့မၤဆူၣ်ကမျၢၢ်စ့ ကပှ့ၤအီၣ်သ့ဒီးနတဲနကနၣ်တမုာ်, တဲကြီတဲကြးတၢ်နီၤ. အဃိန့ၣ်အဲၣ်ဒိးတဲ အဂ့ၤကတၢၢ်န့ၣ် ဟဲက့ၤဖီၣ်လိာ်သးစုတပှၤကလုာ် ဟဲက့ၤမၤတၢ်တပှၤကလုာ်အဂီၢ်, ဒီးမ့တမ့ၢ်တခီဒီးဟးထီၣ်ကွံာ်, ဃုဖံးဃုမၤအီၣ်ဂ့ၤ, လၢနနီၢ်ခိ လၢနကစၢ်အဂီၢ်နီၤ, စုခီၣ်အိၣ်ဒီးနီၤ မဲာ်ဘျီၣ်ခီၣ်ကါမးတမ့ၢ်ဒီးနီၤ, သုမၤတၢ်ပယီၤအဂီၢ်န့ၣ် ပတဲသုသုကနၣ်တမုာ်ဘၣ်, တဲသုဒီး ပှၤဒိး ပတဲဒၣ်န့ၣ်နီၤ ဒ်သိးယတဲသုန့ၣ် သုကနၣ်တမုာ်န့ၣ် ခီပညီသုအီၣ် တၢ်မူၤတၢ်ဘှီး, ပှၤဒိးအီၣ်သုကသံၣ်မူၤဘှီးလၢသုကိၢ်လိာ်ဝဲဘၣ် သုကဟးဆိကမိၣ်တၢ် သုခိၣ်သုနၢ်သုသီသုလၢ တဘီတယါတဂ့ၤဘၣ်လၢသုကနၣ်အီၣ်ဖဲန့ၣ်ဒၣ် ယအဲၣ်ဒိးတဲနီၤ, တမ့ၢ်လၢ ယတဲအီၤလၢပက့ၤတဲယၤ လၢနလဲၤအိၣ်လၢကီၢ်လီၤဝါကီၢ်န့ၣ်နီၤ နဟးကဲ ကီၢ်လီၤဝါထွံၣ်လီၤတဲဒၣ်နီၤ, နမၤန့ၢ်ကီၢ်လီၤဝါတၢ်မၤလီၤ ယတဲအီၤယဲပမၤန့ၢ်ကီၢ်လီၤဝါတၢ်မၤနာ်က့ ပဆီၣ်ထွဲပပှၤကလုာ် ပတမၤအၢမၤသီပပှၤကလုာ်ဘၣ် ပမၤစၢၤပပှၤကလုာ်အီၤ လၢနသုအီၤ သုတမၤတၢ်လၢသုပှၤကလုာ်ဘၣ်နီၤ, သုမၤတၢ်ပယီၤဘၣ် ပှၤပှ့ၤထီၣ်တဲ OK ဧါ, ဒ်လဲၣ်ဒ်လဲၣ်ဒီး မ့ၢ်ဒၣ်တၢ်ပဲာ်ထံနီၤဖးတၢ်ညါထဲအံၤသုနီၤ,